တနံၤညါ ပကစးလံ ပကအီၣ်လီၤယွၤကလုၢ်ကထါလံာ်စီဆှံနီၤ, လၢလံာ်စီဆှံ ထါစံးထီၣ်ပတြၢၤ 84, 84, အဆၢဖိ 1 တုၤလၢ 11, မ့ၢ်ကပကဖးဖဲအဆၢဖိ 5, 6 နီၤ, ဆၢဖိ 4, 5, 6. ပှၤလၢအဝဲဆိၣ်ဝဲလၢနဟံၣ်ပူၤန့ၣ် ဘၣ်ဆိၣ်ဂ့ၤဝဲလီၤ. ကစံးထီၣ်ပတြၢၤဒ်န့ၣ်လီၤ. ပှၤလၢအဂံၢ်ဘါအိၣ်လၢနပူၤ ပှၤလၢအအဲၣ်ဒိးကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပိာ်ကျဲလၢအမဲာ်ထံအကစၢၢ်ကဆူးအပူၤ, ဒီးဒုးကဲထီၣ်အီၤလၢထံထီၣ်ပၢၢ်အလီၢ်လီၤ. တၢ်ဟဲကၠူဆိန့ၣ် မၤပှဲၤစ့ၢ်ကီးအီၤလၢတၢ်ဘျုးတၢ်ဖှိၣ်လီၤ. အဝဲသ့ၣ်န့ၣ် ဒ်လဲၣ်တၢ်အဂံၢ်ဘါဒံးဆူၣ်ထီၣ်, စးထီၣ်ဒီးအိၣ်ဖျါလၢယွၤအမဲာ်ညါလၢစံယိၣ်အပူၤကိးဂၤဒဲးလီၤ. တနံၤညါ ပကမၤလိစ့ၢ်ကီးကစၢ်ကလုၢ်ကထါနီၤ, တၢ်ဂ့ၢ်မိၢ်ပှၢ်လၢတနံၤညါန့ၣ် ဒ်လဲၣ်တၢ်အဂံၢ်ဘါဒံးဆူၣ်ထီၣ်, အၤမ့ၣ်, ဒ်လဲၣ်တၢ်အဂံၢ်ဘါဒံးဆူၣ်ထီၣ်, กำลังเพิ่มขึ้นเรื่อยๆ เขาจะมีกำลังเพิ่มขึ้นเรื่อยๆ အၤမ့ၣ်. တနံၤညါန့ၣ် မ့ၢ်ထါတယုၢ် ဘၣ်တၢ်ကွဲးအီၤလၢ ပှၤသးဝံၣ်သးခိၣ်, သးခိၣ် လၢမ့ၢ်စီၤဘိ အပှၤဟံၣ်ဖိဃီဖိ အဃိန့ၣ် မ့ၢ်ကွၢ်ကစၢ်ကလုၢ်ကထါလံာ်စီဆှံတတီၤညါန့ၣ် ကတိၤတၢ်ဘၣ်ဃးဒီးတၢ်လုၢ်ဟံၣ်, ကတိၤဘၣ်ဃးဒီး တၢ်အိၣ်မူလၢတၢ်လုၢ်ဟံၣ်ပူၤ, ပှၤလၢအဆၢန့ၢ်ဘၣ်တၢ်လုၢ်ဟံၣ်, ပှၤစံးတၢ်န့ၣ်ဘၣ်ဆိၣ်ဂ့ၤအီၤ, ဘၣ်ဆိၣ်ဂ့ၤ တုၤဒၣ်လဲာ်လၢ သိၣ်လီၤဝဲဒၣ်လၢထိၣ်ဘ့ၣ်ဘျီၣ်မတၤ လဲၤမၤထီၣ်သွံၣ်လၢ တၢ်လုၢ်ဟံၣ်အလိၤ, အဃိန့ၣ် ကဲပှၤလၢအလီၢ်အိၣ်လီၢ်ဆိးအိၣ်, အဃိန့ၣ် ပဝဲဒၣ်စ့ၢ်ကီး ပတၢ်အိၣ်မူပူၤ ပမ့ၢ် အိၣ်မူလၢကစၢ်ယွၤအပူၤ ဒီးမ့ၢ်လဲၤတၢ်လၢယွၤအတၢ်ကျဲအပူၤန့ၣ် ဂံၢ်ဘါကိးလီၤ. တနံၤတနံၤပသ့ၣ်ညါ ပအိၣ်ဒီးတၢ်လီၤဘှံးလီၤတီၤ ပအိၣ်ဒီးတၢ်ဂံၢ်စၢ်ဘါစၢ်, ဘၣ်ဆၣ်ဒီးပတၢ်အိၣ်မူပူၤ ပမ့ၢ်အိၣ်မူလၢယွၤအပူၤန့ၣ် ပဂံၢ်ပဘါကဆူၣ်ထီၣ်လီၤ. အဃိတဂီၤညါနီၤ တဲဒၣ်ဒ်လဲၣ်တၢ်အဂံၢ်ဘါဒ်ဆူၣ်ထီၣ်, ဒ်လဲၣ်တၢ်အဂံၢ်ဘါဆူၣ်ထီၣ်. အဃိတဂီၤညါန့ၣ် ပှၤလၢကလဲၤတၢ်ဂံၢ်ဘါကဆူၣ်ထီၣ်ရုရုန့ၣ်နီၤ တဂီၤညါပကွၢ်ဖဲအိၣ်လွံၢ်ထံၣ်ယဲၢ်ထံၣ်နီၤ. တၢ်တထံၣ်န့ၣ် အဆၢဖိ 5 ဒၣ် ပှၤလၢအဂံၢ်ဘါအိၣ်လၢယွၤအပူၤ, ပှၤလၢအလဲၤတၢ် ဒ်လဲၣ်တၢ်အဂံၢ်ဘါဒ်ဆူၣ်ထီၣ်န့ၣ် ခီပညီတၢ်ဂံၢ်တၢ်ဘါဟဲလၢယွၤ, အၤမ့ၣ်. အဃိန့ၣ် စီၤပီလူးတဲဝဲဒၣ်နီၤ ယမၤတၢ်ခဲလၢာ်စ့ၢ်ကီးဖျိလၢယွၤဒ်ဆူၣ်ထီၣ်ယဂံၢ်ဘါ. အဃိန့ၣ် ပှၤလၢအဂံၢ်ဘါအိၣ်လၢယွၤအပူၤ တၢ်ဂံၢ်တၢ်ဘါလၢအဟဲလၢကစၢ်ယွၤန့ၣ်လီၤ. ပှၤတကျါန့ၣ် လဲၤတၢ်န့ၣ် တၢ်တဘှံးစးဘၣ်, လဲၤတၢ်န့ၣ် အိၣ်ဒီးဂံၢ်ဆူၣ်ဘါဆူၣ်ထီဘိလီၤ လၢတၢ်အိၣ်မူပူၤ. အဃိန့ၣ် ပှၤလၢအအိၣ်လၢယွၤအပူၤန့ၣ် အတၢ်အိၣ်မူန့ၣ် ကလီၣ်ဖျါထီၣ်တၢ်ဖဲလဲၣ်တမံၤလဲၣ် လၢအဂံၢ်ဘါကဆူၣ်ထီၣ်. အဃိန့ၣ် ပတၢ်အိၣ်မူပကဲပှၤခရံာ်ဖိ တၢ်လၢအကါဒိၣ်ကတၢၢ်လၢတဂီၤညါန့ၣ် ပတၢ်စူၢ်တၢ်နာ်အဂံၢ်ဘါဘၣ်အိၣ်, တၢ်စူၢ်တၢ်နာ်အဂံၢ်ဘါမ့ၢ်အိၣ်ဒီး ခီပညီလဲၤတၢ်ဒီး ဒ်လဲၣ်ဒ်ဆူၣ်ထီၣ်လီၤ. တၢ်နာ်အဂံၢ်ဘါမ့ၢ်န့ၣ် ဘၣ်ဆၣ်န့ၣ် တၢ်စူၢ်တၢ်နာ်အဂံၢ်ဘါမ့ၢ်တအိၣ်လီၤဘျီန့ၣ် နလဲၤတၢ်န့ၣ် တၢ်လီၤတိၢ်လီၤ. အဃိန့ၣ် ဒ်သိးဒီး နဂံၢ်နဘါကဆူၣ်ထီၣ်အဂီၢ်န့ၣ် တၢ်စူၢ်တၢ်နာ်ကဘၣ်ဆူၣ်ထီၣ်စ့ၢ်ကီး, အၤမ့ၣ်, တၢ်နာ်ကဘၣ်ဆူၣ်ထီၣ် ဒီး အဂၤတမံၤ ပတၢ်အဲၣ်ထူအဲၣ်ယွၤအဂံၢ်ဘါကဘၣ်ဂ့ၤက့ၤ, ကိးမုၢ်နံၤဒဲး ကစၢ်ယ့ၣ်ၡူးခရံာ်မၤလိာ်ပှၤ စီၤမိၤၡ့ ကစၢ်ယွၤမၤလိာ်အီၤလၢ နဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ လၢနသးဒီဖျၢၣ်ညါ အဃိန့ၣ် ဖျါဝဲလၢပတၢ်အိၣ်မူပူၤ တနံၤတနံၤန့ၣ် ပတၢ်ဂံၢ်တၢ်ဘါန့ၣ် ကဆူၣ်ထီၣ်ခီဖျိလၢပတၢ်အဲၣ်ထူအဲၣ်ယွၤ, နတၢ်အဲၣ်ယွၤမ့ၢ်ဆူၣ် နဂံၢ်နဘါဆူၣ်, နတၢ်အဲၣ်ယွၤမ့ၢ်ဂ့ၤ နတၢ်အဲၣ်ယွၤ နတၢ်လဲၤတၢ်က့ၤဂ့ၤ, နအဲၣ်ယွၤမ့ၢ်န့ၢ် နတၢ်လဲၤတၢ်က့ၤအပူၤ တမ့ၢ်တၢ်ကီတၢ်ခဲနဂီၢ်လၢ နဂံၢ်နဘါအပူၤဘၣ်. အဃိတဂီၤညါ ဒိးစံးန့ၣ်စ့ၢ်လၢပတၢ်အိၣ်မူဒၣ်ဝဲ လၢပတၢ်အဲၣ်ကစၢ်ယွၤ လၢပတၢ်အိၣ်မူပူၤန့ၣ် အဲၣ်ယွၤဒ်ဆူၣ် နဂံၢ်နဘါဒ်ဂ့ၤထီၣ်, ဟါလ့လူယၤ, အန့ၣ်ကဲတၢ်တခါလၢကါဒိၣ်. အဃိန့ၣ် ဒ်သိးဒီးပတၢ်ဂံၢ်တၢ်ဘါကအိၣ်လၢပတၢ်လဲၤပူၤ ပကကဲထီၣ်ပှၤ အိၣ်ဒီးဂံၢ်ဒီးဘါန့ၣ် ပှၤလၢမၤန့ၢ်ဘၣ်တၢ်ဂံၢ်တၢ်ဘါလၢယွၤအအိၣ်, ပှၤလၢမၤန့ၢ်ဘၣ်တၢ်ဂံၢ်တၢ်ဘါလၢယွၤအအိၣ်. အဃိန့ၣ် တနံၤတနံၤန့ၣ် ဘၣ်ဘျီပကဲပှၤကညီအံၤန့ၣ် ပမၤန့ၢ်တၢ်ဂံၢ်တၢ်ဘါဖဲလဲၣ်တသ့ၣ်ညါဘၣ်. တနီၤနီၤ ပမၤန့ၢ်တၢ်ဂံၢ်တၢ်ဘါလၢကစံၣ်ကပၤအဃိ, တနီၤလၢစ့ၣ်တံၢ်ဝၣ်တံၢ်, တနီၤနီၤ တဲချီကစံၣ် ဂံၢ်ဘါဂ့ၤ, အီၣ်ကစံၣ်ခါဂံၢ်ဘါဂ့ၤ, ပှၤတဲအီၣ်ကမျၢ်ခါဂံၢ်ဘါဂ့ၤ, ဖဲလဲၣ်တခါနာ်က့န့ၣ် မ့ၢ်လၢဂီၤခိၣ်တၢ်န့ၣ် တဒုးဆူၣ်ထီၣ်နဂံၢ်နဘါထီဘိဘၣ်ဆၣ်ဒီး မ့ၢ်လၢယွၤအဂံၢ်ဘါ, ခီပညီ เติมกำลังทุกวัน လၢကစၢ်ယွၤလၢသူၣ်လၢသး, ခီဖျိလၢတၢ်ထုကဖၣ်, ခီဖျိလၢတၢ်ကနၣ်ယွၤကလုၢ်ကထါ, တၢ်ဖးယွၤကလုၢ်ကထါသ့ၣ်တဖၣ်, နကန့ၢ်ဘၣ် การเติมกำลังภายใน လၢတၢ်အိၣ်မူပူၤ အၤမ့ၣ်. နကန့ၢ်ဘၣ်တၢ်ဆှံလီၤ တၢ်ဂံၢ်တၢ်ဘါလၢနသူၣ်နသး ခီဖျိလၢ ကစၢ်ယွၤကလုၢ်ကထါ ခီဖျိနတၢ်ထုကဖၣ်စိကမီၤ နကအိၣ်ဒီးဂံၢ်ဒီးဘါ အဃိန့ၣ်တကးညါအံၤဒ်စီၤပဝဲစ့ၢ်တဖၣ်ကိးနီၢ်ဂၤဒဲး ပဂဲၤထၢၣ် ပဂဲၤထၢၣ်ကဲ ပဂဲၤထၢၣ်န့ၢ် ဒီးပသူၣ်ခုသးခုန့ၣ် ဒိးစံးန့ၢ်သးခီဖျိလၢပတၢ်အိၣ်မူပူၤ ပဂဲၤထၢၣ် เติมกำลัง လၢကစၢ်ယွၤကိးမးဂီၤဒဲး ဟါလ့လူယၤ. လံာ်စီဆှံလၢအံၣ်စရ့လးအဆၢဒိၣ် 40 ဒီးအဆၢဖိ 3 စံးဒၣ် ပှၤလၢမုၢ်လၢ်တၢ်လၢယွၤန့ၣ် ဂံၢ်ဘါကဆူၣ်ထီၣ် ကယူၢ်ထီၣ်ဒုးဆံးဒ်လံာ်အိၣ်တြီအိၣ်ဆိးကဃ့ၢ်ဝဲ ကယူၢ်ဝဲန့ၣ် တၢ်တဘှံး တၢ်လီၤဘှံးလီၤတီၤတအိၣ်ဒီးဘၣ်. အဂံၢ်ဘါကဆူၣ်ထီၣ်ဝဲကိးမုၢ်နံၤဒဲး. အဃိန့ၣ် ဖျါဝဲစ့ၢ်ကီးလၢပှၤလၢအမုၢ်လၢ်တၢ်လၢယွၤအပူၤ သ့ၣ်တဖၣ်န့ၣ်လီၤ. အဂံၢ်ဘါကအိၣ်ဝဲလၢယွၤအပူၤဒီးလဲၤတၢ်န့ၣ် ဒ်လဲၣ်တၢ်ဂံၢ်ဘါဒုးဆူၣ်ထီၣ် ဂံၢ်ဘါဒုးဆူၣ်ထီၣ်လီၤ. အအံၤမ့ၢ်တၢ်ဂ့ၢ်တၢတမံၤ ဒီးခံမံၤတမံၤန့ၣ်န့ၣ် တဂီၤညါပှၤလၢအဂံၢ်ဘါကဆူၣ်ထီၣ် กำลังจะเพิ่มขึ้นเรื่อยๆ นะครับ ဒ်လဲၣ်တၢ်ဂံၢ်ဘါဒုးဆူၣ်ထီၣ်န့ၣ် အဆၢဖိ 5 တဲဘၣ်ဃးဒီး ပှၤလၢအအဲၣ်ယွၤအကျဲ ပှၤလၢအအဲၣ်ဒိးယွၤအကျဲတဖၣ်န့ၣ် အဂံၢ်ဘါကဆူၣ်ထီၣ်. ခီညီအဆၢဖိ 10 န့ၣ် တဲဝဲဒၣ်ဘၣ်ဃးဒီးလဲၤတၢ်လၢတၢ်တီတၢ်လိၤ. အဃိန့ၣ် ပတၢ်အိၣ်မူကိးမုၢ်နံၤဒဲး ပှၤလၢအဖီယွၤအကျဲ ပှၤလၢအဲၣ်ဒိးယွၤအကျဲတဖၣ်န့ၣ် ဒ်လဲၣ်တၢ်န့ၣ် အဂံၢ်ဘါဒုးဆူၣ်ထီၣ်. ဘၣ်မတၤလဲၣ်, တၢ်လၢယွၤအကျဲန့ၣ် မ့ၢ်ကျဲလၢအပှဲၤဒီးတၢ်သူၣ်ခုသးခု, ကျဲလၢအပှဲၤဒီးတၢ်သူၣ်မံသးမုာ်, ကျဲလၢအပှဲၤဒီးတၢ်ဆိၣ်ဂ့ၤ. အၤမ့ၣ်. အဃိန့ၣ် ပှၤလၢအဖီထီၣ်ကျဲတဘိ ပှၤလၢအအဲၣ်ဒိးကျဲတဘိန့ၣ် ဒ်လဲၣ်တၢ် အဂံၢ်ဘါဒုးဆူၣ်ထီၣ်, ဒ်လဲၣ်တၢ် အသးဂံၢ်ဘါဒုးအိၣ်ထီၣ် ခီဖျိလၢယွၤအကျဲ. နမ့ၢ်ဖီဟီၣ်ခိၣ်ကျဲန့ၣ် ဒ်လဲၣ် တၢ်ဘှံးနသးဒ်ဒိၣ်န့ၣ် ဒ်လဲၣ်နကွၢ်တရံးတၢ်န့ၣ် တၢ်ကီသူၣ်ကီသးဒ်ဒိၣ်. တနံၤညါ နမ့ၢ်ကွၢ်လၢ ဟီၣ်ခိၣ်အကျဲန့ၣ် နးဒိၣ်မးတနံၤညါနီၤ. တဘျီဘျီပဂဲၤပျုၢ်ဂဲၤဆါနးဒိၣ်မး, ထံၣ်ဒိၣ် မူခိၣ်စူၤတစိၤ ထံၣ်ဒိၣ်လီၤလဲၤပျီ အါစုဘျီန့ၣ် လၢဟီၣ်ခိၣ်အကျဲ တၢ်အိၣ်သးလၢဟီၣ်ခိၣ်န့ၣ် တဂၢၢ်တကျၢၤနီတခါဘၣ်. အိၣ်ထဲတၢ်လီၤမုၢ်လီၤပှီၢ် အိၣ်ထဲတၢ်ဟးဂူာ်ဟးဂီၤဘၣ်ဆၣ်ဒီး တၢ်ကါဒိၣ်တဂီၤညါလၢသူၣ်လၢသးအဂီၢ်န့ၣ် ဒ်သိးဒီး နတၢ်လဲၤအဂံၢ်ဘါ ဒ်လဲၣ်ဒ်ဆူၣ်ထီၣ်န့ၣ် လဲၤလၢယွၤအကျဲ နကထံၣ်ဘၣ်ကျဲ လၢအအိၣ်ဒီးဂံၢ်ဘါလီၤ. လံာ်စီဆှံလၢထါစံးထီၣ်ပတြၢၤ 128 အဆၢဖိ 1 တဲဝဲဒ်န့ၣ် ပှၤလၢအပျုၢ်ယွၤဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိန့ၣ် စီၤဒၤဝံးတချုးလၢအသံဒံးဘၣ် မၤလိာ်စီၤၡလိၤမိၣ် တဲဝဲဒၣ်လၢ ဖီယွၤအကျဲ, ဖီယွၤအကျဲ. အဃိတဂီၤညါတၢ်ဖီယွၤအကျဲန့ၣ် ကဲတၢ်ကါဒိၣ်လၢပှၤခရံာ်ဖိကိးဂၤဒဲးအဂီၢ်. ကစၢ်ယ့ၣ်ၡူးခရံာ်အသးဝဲသးမ့ၢ်ကျဲ ဒီးတၢ်မူဒီးတၢ်မ့ၢ်တၢ်တီလီၤ. အဃိန့ၣ် ပှၤလၢအဖီသးခံန့ၣ် တဟးဘၣ်တၢ်ခံးကျါဘၣ်, ဒီးပှၤဖီသးခံန့ၣ်တဟးဖျိးဘၣ်. အဃိတဂီၤညါ ကျဲလၢအကဆှၢနၤဆူတၢ်လၢတၢ်ပှဲၤအပူၤ နကဒံးဘၣ်တၢ်ဂံၢ်တၢ်ဘါန့ၣ် ဝဲဒၣ် ပှၤလၢအအဲၣ်ဒိးယွၤအကျဲတဖၣ်န့ၣ်လီၤ. အၤမ့ၣ်. တဂီၤညါတကဲတၢ်ကါဒိၣ် ဒီးတၢ်သၢမံၤတမံၤန့ၣ်န့ၣ် အဆၢဖိ 7 နီၤ တဲဘၣ်ဃးဒီးတၢ်ထုကဖၣ်. ပှၤလၢအဂံၢ်ဘါကဆူၣ်ထီၣ်ကိးမုၢ်နံၤဒဲးန့ၣ် ခီဖျိလၢပှၤဘါထုကဖၣ်တၢ်လီၤ. ပှၤလၢအဘါထုကဖၣ်တၢ်ထီဘိ, ပှၤလၢအသးပူၤပှဲၤဒီးတၢ်ထုကဖၣ်တဖၣ်န့ၣ် ကဒိးန့ၢ်ဘၣ်တၢ်ဂံၢ်တၢ်ဘါ လၢကစၢ်ယွၤအအိၣ်ဆူၣ်ဆူၣ်ဒိၣ်မး. ပတဲထီဘိလီၤ တၢ်ဂ့ၢ်ဝဲ, တၢ်ထုကဖၣ်န့ၣ် မဟါဂီၤပတဲ, ပှၤလၢအဘါထုကဖၣ်န့ၣ် ကန့ၢ်ဘၣ်တၢ်ကၠိတကမီၤ, ပှၤလၢအဘါထုကဖၣ်တၢ်န့ၣ် ကန့ၢ်ဘၣ်တၢ်ဂံၢ်တၢ်ဘါ, ကန့ၢ်ဘၣ်တၢ်ကူစါယါဘျါ, ပှၤလၢအဘၣ်ကိၢ်ဘၣ်ဂီၤဘါထုကဖၣ်တၢ်. အဃိတၢ်ထုကဖၣ်န့ၣ် မ့ၢ်ကျဲလၢအဂ့ၤကတၢၢ်လၢပှၤခရံာ်ဖိအဂီၢ်, မ့ၢ်တၢ်ကစၢ်, မ့ၢ်သးစမူလၢပှၤခရံာ်ဖိအဂီၢ် ပတဲန့ၣ်စ့ၢ်. အဃိန့ၣ် ပှၤခရံာ်ဖိမ့ၢ်တဘါထုကဖၣ်လီၤဘျီနးကျါ. အဃိတဂီၤညါ ပှၤတၢ်ကတိၤတဲဝဲဒၣ် ပှၤလၢအဘါထုကဖၣ်တၢ်အါန့ၣ် မၤစၢၤစှၤလီၤ, အီၣ်ဂ့ၤအီၣ်ကွၢ်လီၤ. ပှၤလၢအဘါထုကဖၣ်အါန့ၣ်, မ့ၢ်လၢပှၤဘါထုကဖၣ် ဘၣ်ခီဘၣ်ဒါန့ၣ် ဘၣ်မၤရၣ်, ဘၣ်မၤ ဘၣ်ခီဘၣ်ဒါယဲၢ်, ဘၣ်မၤဖးဆူညါ. မ့ၢ်ပှၤလၢတဘါထုကဖၣ်လီၤကျဲန့ၣ် ဘၣ်မၤလၢကစၢ်ဂံၢ်ဘါခဲလၢာ်လီၤ. အါက့ဘျီန့ၣ် တကဲထီၣ်လိၣ်ထီၣ်ဘၣ်. အဃိတဂီၤညါန့ၣ် ပှၤလၢအဂံၢ်ဘါကဆူၣ်ထီၣ် ဒ်လဲၣ်ဒ်ဆူၣ်ထီၣ် ဒ်လဲၣ်ဆူၣ်ထီၣ်န့ၣ် ကညီအတၢ်အိၣ်မူန့ၣ် ကဘၣ်ဘါထုကဖၣ်တၢ်ထီဘိလီၤ. လံာ်စီဆှံလၢ သ့းစၤလနံၤပူၤတဲဒၣ် ဘါထုကဖၣ်တၢ်တဘိယူၢ်ဃီ, ကယဲၢ်တအိၣ်ကတီၢ်လၢတၢ်ထုကဖၣ်အပူၤဘၣ်. ကယဲၢ်ထုကဖၣ်ကိးမုၢ်နံၤဒဲးန့ၣ်မ့ၢ် ကျဲတဘိလၢကဒုးဆူၣ်ထီၣ်နဂံၢ်နဘါ, နလဲၤတၢ်တလီၤဘှံးလီၤတီၤခီဖျိလၢတၢ်ထုကဖၣ်အစိကမီၤန့ၣ်လီၤ. တနံၤအံၤန့ၣ်န့ၣ် တၢ်လီၤဘှံးလီၤတီၤကျဲအိၣ်ရၣ်, ဘၣ်ဆၣ်ဒီးပတၢ်အိၣ်မူပူၤ ပမ့ၢ်ကဲပှၤလၢအမူလၢတၢ်ထုကဖၣ်, မူလၢတၢ်သူၣ်ဟူသးဟူလၢတၢ်ထုကဖၣ်အပူၤန့ၣ် နဂံၢ်နဘါကိးန့ၣ်လီၤ. အၤမ့ၣ်. အန့ၣ်မ့ၢ်ဝဲဒၣ်တၢ်ဆၢမံၤတမံၤ. တၢ်လွံၢ်မံၤတမံၤန့ၣ်န့ၣ် အဆၢဖိ 9, အဆၢဖိ 9, ဒီးအဆၢဖိ 4 မ့ၢ်ဂ့ၤ, ဒီးအဆၢဖိ 2 မ့ၢ်ဂ့ၤ, တဲဝဲဒၣ်ဘၣ်ဃးဒီး တၢ်အိၣ်မူလၢ အိၣ်ဘူးဒီးယွၤ, ပှၤလၢအဆၢအိၣ်ဘူးဒီးယွၤသ့ၣ်တဖၣ်န့ၣ် အတၢ်အိၣ်မူန့ၣ် အဂံၢ်ဘါကဆူၣ်ထီၣ်လီၤ. ဒ်လဲၣ်တၢ်ဒ်ဆူၣ်ထီၣ် ပှၤလၢအအိၣ်ဘူးဒီးယွၤ, တၢ်အိၣ်မူကိးမုၢ်ဒဲးန့ၣ် ပှၤလၢအိၣ်ဘူးဒီးယွၤ အိၣ်ကဲဘူးဒီးယွၤ တဲဒၣ်ပှၤလၢယွၤဟံၣ်ပူၤ, အဃိတနံၤအံၤ တၢ်အိၣ်မူလၢ အိၣ်ဘူးဒီးယွၤန့ၣ် ကဲတၢ်လၢ အလိၣ်ဒိၣ် လၢပှၤခရံာ်ဖိအဂီၢ်. ပတဲထီဘိလီၤ ပကဲပှၤခရံာ်ဖိန့ၣ် ပကဘၣ်မၤဘူးမၤတံၢ်စ့ၢ်ကီးကစၢ်ယွၤ, မၤတၢ်အိၣ်မူဘူးဘူးတံၢ်တံၢ်, အန့ၣ်ကဲ အကဲတၢ် ပကိးလၢဖုထၣ်နီၤ ကဲတၢ် တၢ်အခိၣ်မ့ၢ်ညီညီလၢ တၢ်ခီၣ်သဃၣ်ညီညီလၢပှၤခရံာ်ဖိအဂီၢ်, ခီဖျိလၢတၢ်အိၣ်ဘူးဒီးကစၢ်ယွၤ, ပနၢ်ပၢၢ်ဒ်တၢ်အိၣ်ဘူးဒီးကစၢ်ယွၤန့ၣ် လံာ်စီဆှံအါတီၤတဲဝဲလီၤ. မ့ၢ်လၢစးစဲဘူးဒီးယၤဒီး ယကမၤပူၤဖျဲး ဖဲဘၣ်တၢ်ကိၢ်တၢ်ဂီၤဒီး ကကိးထီၣ်ယၤလၢယကဒိကနၣ်အီၤ, ယကဒုးအိၣ်ကီခီ အိၣ်ဒုးမံဆူၣ်မံဆါအီၤ လၢတၢ်ဂ့ၤ, အန့ၣ်ပှၤလၢအအိၣ်ဘူးဒီးကစၢ်ယွၤ. ယိၤဟၣ်အဆၢဒိၣ် 14, 15, ကစၢ်ယ့ၣ်ၡူးခရံာ်တဲဘၣ်ဃးဒီး ပှၤလၢအအိၣ်ဘူးဒီးကစၢ်ယွၤန့ၣ် ကီၢ်လၤကစီၣ် 10 ပံအဒဲ ကဲဘူးဒီးမုၢ်ထူၣ်န့ၣ် အလၢ်ကဆံစိဒိ, ဒီးအစှၤကအိၣ်စ့ၢ်ကီး, ဒီးအစှၤကအါအါဂီၢ်ဂီၢ်, ဒီးယွၤလၤကပီၤကအိၣ်ဖျါထီၣ်. အဃိန့ၣ်တၢ်အိၣ်မူလၢ တၢ်အိၣ်ကဲဘူးဒီးကစၢ်ယွၤန့ၣ် ကဲတၢ်တခါလၢအရ့ဒိၣ်လၢတနံၤ ပှၤဒီးနၤသ့ၣ်တဖၣ်ကိးမုၢ်နံၤဒဲး ပကဘၣ်ကဲထီၣ်ပှၤလၢ မၤန့ၢ်ဘၣ်တၢ်အိၣ်မူခီဖျိလၢတၢ်အိၣ်ကဲဘူးဒီးယွၤ. ပမ့ၢ်အိၣ်ကဲဘူးဒီးကစၢ်ယွၤန့ၣ် ကလၢ, ပမ့ၢ်အိၣ်ကဲဘူးဒီးကစၢ်ယွၤန့ၣ် မုာ်, ပမ့ၢ်အိၣ်ကဲဘူးဒီးကစၢ်ယွၤန့ၣ် နတၢ်အိၣ်မူပူၤကဒိးန့ၢ်ဘၣ်တၢ်ဆိၣ်ဂ့ၤခီဖျိလၢတၢ်ဆူၣ်ထီၣ်စှၤထီၣ် တမံၤတုၤမံၤတုၤ. လၢညါပကတဲအံၤ ပှၤဂၤ လၢညါနးတချုးဒီးအံၤဘျီ ဆီတလဲဂ့ၤထီၣ်ဒိၣ်လီၤ. ခီဖျိလၢတၢ်အိၣ်မူတၢ်ကဲဘူးဒီးကစၢ်ယွၤဒီပုၢ်ဝဲၢ်, မ့ၢ်ကဲဘူးဒီးကစၢ်ယွၤန့ၣ် ကစၢ်ယွၤကဒုးစှၤထီၣ်နၤ လၢတၢ်ဆိၣ်ဂ့ၤ, ကဒုးစှၤထီၣ်နၤတၢ်ဘျုးတၢ်ဖှိၣ်, အၤမ့ၣ်. အန့ၣ်ကဲတၢ်လၢအကါဒိၣ် လၢပှၤဒီးနၤသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်ယဲၢ်မံၤတမံၤလၢတဂီၤညါ ပှၤလၢအဂံၢ်ဘါကဆူၣ်ထီၣ် ဒ်လဲၣ်ဒ်ဆူၣ်ထီၣ်န့ၣ် ပှၤလၢအဆၢန့ၢ်စၢ်လၢကစၢ်ယွၤ, အဆၢဖိ 11 န့ၣ်တဲဒၣ်, တၢ်စုမုၢ်ဂီၢ်မုၢ်ယွၤပကစၢ်ဧၢ, ပှၤလၢအဆၢန့ၢ်စၢ်လၢနၤန့ၣ် ဘၣ်ဆိၣ်ဂ့ၤဝဲလီၤ. ဟါလ့လူယၤ. တၢ်ဆိၣ်ဂ့ၤဖဲအံၤန့ၣ် ခီဖျိလၢ ဂံၢ်ဆူၣ်ဘါဆူၣ်ထီၣ်လၢယွၤအပူၤ, ပှၤလၢအဆၢန့ၢ်စၢ်လၢယွၤလီၤ. အဂံၢ်ဘါကဆူၣ်ထီၣ် ကိးမးကိးဒဲး, အၤမ့ၣ်. အဃိန့ၣ်တဂီၤညါအံၤန့ၣ် ပတဲမုၢ်ခီလံလၢလံာ်စီဆှံလၢ ဝံယံးရမံယၤ အဆၢဒိၣ် 40 အဆၢဖိ 30 တဲ ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်. တဂီၤညါ ပှၤလၢအမုၢ်လၢ်တၢ်လၢယွၤအပူၤန့ၣ် အဂံၢ်ဘါကဆူၣ်ထီၣ်စ့ၢ်ကီး. အတၢ်အိၣ်မူန့ၣ်ကမၤသးဒ်လဲၣ်, ပှၤလၢအမုၢ်လၢ်တၢ်လၢယွၤအပူၤန့ၣ်, ပှၤလၢအမုၢ်လၢ်တၢ်လၢယွၤအပူၤန့ၣ် အတၢ်အိၣ်မူကလီၤဂာ်စီဆှံလၢအဆူၣ်လီၤစၢ်လၢထံနၢၤထံန့ၣ် တဲဝဲဒၣ် တၢ်ကၠိတၢ်ကိး တမ့ၢ်တၢ်ကီတၢ်ခဲလၢအဂီၢ်ဘၣ်, အလၢ်န့ၣ်ဆံစိဒိကြၢး, မ့ၢ်လၢအဂံၢ်စဲၤလီၤစၢ်လၢထံနၢၤထံ ဒီးဖဲလဲၣ်တန့ၢ်ဒီးလၢတၢ်တကၠိနာ်က့ တၢ်တကိးနာ်က့, တၢ်ကိးနာ်က့ တၢ်ကၠိနာ်က့, အစှၤကထီၣ်လီၤ, ဘၣ်ဆၢဘၣ်ကတီၢ်လီၤ. အၤမ့ၣ်. အဃိန့ၣ်ပှၤခရံာ်ဖိလၢ ကိးမးကိးဒဲးနီၤ, တၢ်အိၣ်မူပူၤလၢ ဆၢန့ၢ်လီၤစၢ်လၢကစၢ်ယွၤ, တၢ်ဆၢန့ၢ်လီၤမ့ၢ်ယွၤန့ၣ် အကဘၣ်ဆိၣ်ဂ့ၤ ဒီးအဂံၢ်ဘါကဆူၣ်ထီၣ်စ့ၢ်ကီး. အဃိန့ၣ်တဂီၤညါအံၤ တၢ်ဆၢန့ၢ်ပသးလၢကစၢ်ယွၤ မ့ၢ်ပှၤခရံာ်ဖိတၢ်လီၤ. ဘၣ်ဆၣ်ဒီးတနံၤတနံၤလၢ ပှၤဟီၣ်ခိၣ်ဖိတၢ် ပှၤကညီတၢ်အိၣ်မူတနံၤညါန့ၣ် တဘျီဘျီ ပတၢ်ဆၢန့ၢ်လီၤတမ့ၢ်ယွၤ, ဒီးပတၢ်ဆၢန့ၢ်လီၤကဲထီၣ်က့ၤလၢ တၢ်ထူးတၢ်တီၤ, ကဲထီၣ်က့ၤလၢကျိၣ်လၢစ့, ကဲထီၣ်က့ၤလၢတၢ်ကလုာ်ကလုာ်တဖၣ်လၢ ဟီၣ်ခိၣ်တဘ့ၣ်ညါ, ကဲက့ၤတၢ်ဆၢန့ၢ်လီၤ. ပကွၢ်တနံၤအံၤန့ၣ် ပှၤဟီၣ်ခိၣ်ဖိနီၤ မၤထီၣ်တၢ်အါမံၤအါမံၤ လၢကဲထီၣ်တၢ်ဆၢန့ၢ်လၢအလီၢ်. ကစၢ်ကလုၢ်ကထါတဲဝဲဒၣ်လၢထါစံးထီၣ်ပတြၢၤ 118 တဲဒၣ် တၢ်ဆၢန့ၢ်ပသးလၢကစၢ်ယွၤန့ၣ် ဂ့ၤနီၢ်ဒ်တၢ်ဆၢန့ၢ်ပသးလၢပဒိၣ်ပပှၢ်တက့ၢ်. တၢ်ဃ့ၢ်ဆူယွၤန့ၣ် ဂ့ၤန့ၢ်ဒ်တၢ်ဆၢန့ၢ်ပသးလၢပှၤကညီတက့ၢ်လီၤ. အဃိတဂီၤညါန့ၣ် ပတၢ်အိၣ်မူပူၤ တၢ်မ့ၢ်အိၣ်တမံၤမံၤဒီးပှၤ, တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဘၣ်ယိၣ်ဆၢကစ့ၢ်တဖၣ် ဒီပုၢ်ဝဲၢ် ကွၢ်ဃီၤတၢ်ဆူယွၤ ဆၢန့ၢ်သးလၢယွၤ, ပ တဲထီဘိလီၤ. တၢ်မ့မ့ၢ်ကွၢ်ဃီၤတၢ်ဆၢယွၤ, ကစၢ်ယွၤကဲတၢ်အမိၢ်လံၤမိၢ်ပှၢ်, ပစီၤပၤတၢ်ကတိၤတဲဒၣ် တၢ်ပျိၢ်ဃံန့ၣ် တၢ်အဂိၢ်ဃံန့ၣ်ဆဲးလၢပျိၢ်န့ၣ်လီၤ. ပှၤကညီတၢ်အိၣ်မူပူၤကိးဂၤဒဲးန့ၣ် တၢ်ခဲလၢာ်ခဲဆ့န့ၣ် ဆဲးလၢကစၢ်ယွၤန့ၣ်လီၤ. ကစၢ်ယွၤန့ၣ်လီၤမ့ၢ် ပှၤတဂၤလၢကမၤလၢထီၣ်ပှဲၤထီၣ်ပတၢ်အိၣ်မူစ့, ကမၤဆူၣ်ထီၣ်နဂံၢ်တဘါလၢနတၢ်အိၣ်မူပူၤစ့. အဃိနကထံၣ်ပှၤအါဂၤဆူၣ်ထီၣ်လၢ ကစၢ်ယွၤအပူၤခီဖျိလၢ လဲၤတၢ်ဒီးကစၢ်ယွၤ, မုၢ်လၢ်တၢ်လၢယွၤအပူၤ, ပှၤသ့ၣ်တဖၣ်န့ၣ် အဂံၢ်ဘါဆူၣ်ထီၣ်လၢတၢ်အိၣ်မူပူၤ. တၢ်ကတိၤလၢဂံၢ်ဘါဆူၣ်ထီၣ်န့ၣ် တမ့ၢ်ထဲလၢနဆိကမိၣ်ဘံၣ်လီၤမဲာ်ကွံာ် ပှၤဂၤန့ၣ် ဟးကဲ ဟးအဂံၢ်ဘါအီၤဒ် လဲၤတၢ်ဂံၢ်ဘါအီၤတမ့ၢ်နီၤ. တၢ်ဂံၢ်တၢ်ဘါဖဲစံးတၢ်န့ၣ်မ့ၢ်ဝဲဒၣ် တၢ်ဆိၣ်ဂ့ၤအဂံၢ်ဘါဒီပုၢ်ဝဲၢ်, အတၢ်ဆိၣ်ဂ့ၤအဂံၢ်ဘါကဂ့ၤ, ပှၤလၢအတၢ်အိၣ်မူပူၤလၢ သန့ၤအသးလၢကစၢ်ယွၤ ကွၢ်ဃီၤတၢ်ဆူယွၤအအိၣ်. လံာ်စီဆှံထါစံးထီၣ်ပတြၢၤ 121 ဆၢဖိ 1 တဲဒၣ်, ယကကျ့ထီၣ်ယမဲာ်ဆူကစၢၢ်ကလိၤ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢယွၤလၢတ့လီၤမူခိၣ်ဒီးကိးတဂၤလီၤ. ပှၤလၢကွၢ်လီၤနၤတမံၤခ့ဘၣ်, ပှၤလၢကွၢ်လီၤစ့ၢ်ကီးတမံၤခ့ဘၣ်. အဃိန့ၣ် တၢ်မူတမံၤမံၤ ပကွၢ်ဃီၤတၢ်ဆူယွၤ, နတၢ်ဆိၣ်ဂ့ၤအဂံၢ်ဘါကဆူၣ်ထီၣ် နတၢ်မူပူၤ, အၤမ့ၣ်. နတၢ်ဆိၣ်ဂ့ၤအဂံၢ်ဘါကဆူၣ်ထီၣ် နတၢ်မူအါဘျီ နဆိကမိၣ်ယၤလၢနတၢ်မူပူၤလီၤဂာ်န့ၣ် ကဲထီၣ်ပှၤလၢ ယတဘၣ်ဆိၣ်ဂ့ၤလဲၣ်ယဲ, ပှၤစ့ၢ်ကီးပှၤတဲတၢ်ဆိၣ်ဂ့ၤ ယတဘၣ်စ့ၢ်နီၤခါလဲၣ်, လီၤဂာ်ယတထံၣ်တၢ်ဆိၣ်ဂ့ၤနီၤခါလဲၣ်, လီၤဂာ်ယဘၣ်လၢယကစၢ်ဂံၢ်ဘါကဲလၢ အခီပညီတၢ်န့ၣ် အါဘျီန့ၣ် ပကဲပှၤလၢ ပတမၤန့ၢ်ဘၣ် တၢ်သန့ၤလီၤလၢယွၤဘၣ်. နမ့ၢ်တထံၣ်တၢ်ဆိၣ်ဂ့ၤအါထီၣ်နတၢ်မူပူၤ, နမ့ၢ်တထံၣ်ဆိၣ်ဂ့ၤဒိၣ်ထီၣ်ဆူၣ်ထီၣ်နတၢ်မူပူၤန့ၣ် ခီပညီ ပတၢ်ဆံးတၢ်စှၤန့ၣ်လၢပတၢ်မူပူၤန့ၣ်, အဃိန့ၣ်မ့ၢ်ပှၤလၢ အသန့ၤသးလၢကစၢ်ယွၤန့ၣ် တၢ်ဆိၣ်ဂ့ၤအဂံၢ်ဘါကဆူၣ်ထီၣ်. အၤမ့ၣ်. နတၢ်ဆိၣ်ဂ့ၤအဂံၢ်ဘါကဆူၣ်ထီၣ်လၢတနံၤဂီၢ်တနံၤဂီၢ်, နကထံၣ်ဘၣ်တၢ်ဆိၣ်ဂ့ၤအါမံၤအါမံၤ. လံာ်စီဆှံယွၤကလုၢ်ကထါတဲဒၣ် ဖဲနယီၢ်လီၤနခီၣ်န့ၣ်လီၤ နကထံၣ်ဘၣ်တၢ်ဆိၣ်ဂ့ၤလီၤ. ဖဲနခီၣ်ညါစးခီလီၤန့ၣ် နကထံၣ်ဘၣ်တၢ်ဆိၣ်ဂ့ၤ. အိၣ်နာ်က့ဖဲလဲၣ်တီလဲၣ်န့ၣ် နကထံၣ်ဘၣ်တၢ်ဆိၣ်ဂ့ၤခီဖျိလၢကစၢ်ယွၤအတၢ်အိၣ်ဒီးပှၤ. အၤမ့ၣ်. အန့ၣ်ကဲတၢ်လၢကါဒိၣ်ဒိၣ်မးလၢပှၤခရံာ်ဖိ အတၢ်ဂံၢ်တၢ်ဘါကဆူၣ်ထီၣ်ခီဖျိလၢ တၢ်ဆိၣ်ဂ့ၤအဂံၢ်ဘါဆူၣ်ထီၣ်. အဃိန့ၣ်မ့ၢ်ကွၢ်ဖဲဆၢဖိ 6 န့ၣ် တဲဘၣ်ဘၣ်ဃးဒီးထံထီၣ်ပၢၢ်, ထံထီၣ်ပၢၢ်, တၢ်လၢပှၤအံၣ်စရ့လးဖိအထံလီၢ်ကီၢ်ပူၤန့ၣ် ထံကအိၣ်တတီၤတီၤန့ၣ် ကဲတၢ်လၢအကီခဲဒိၣ်မး. ဘၣ်ဆၣ်တဂီၤညါန့ၣ် တၢ်လၢအကါဒိၣ်ကတၢၢ်န့ၣ် ကစၢ်ယွၤကထဲကတီၤထံထီၣ်ပၢၢ်လၢအဂီၢ် ထံန့ၣ်ကဲတၢ်လိၣ်ဒိၣ်မး, မ့ၢ်တအိၣ်န့ၣ်န့ၣ် ကဲတၢ်ကီတၢ်ခဲဒိၣ်မး. ဘၣ်ဘျီပအိၣ်လၢကစၢၢ်ခိၣ်ကလိကျါ ပသူအီၤထံလၢ အဟဲလီၤလၢကစၢၢ် ပကိးလၢနၢ်ပၢၢ်ပၢ်ဖိခးအီၤ, ပသူအီၤထံဟဲလီၤ, ယပအိၣ်တၢ်လီၢ်ဖဲန့ၣ်ဒ်န့ၣ်စ့ၢ်ကီးလီၤ. ပလဲၤမၤန့ၢ်ထံတခါလၢဟဲထီၣ်လၢလ့ပူၤန့ၣ် လၢလၢၢ်ပူၤန့ၣ် ဆှံလူၤန့ၣ်လီၤ. မူခိၣ်ကၠိအထံဒုးလီၤပတၢ်တဘၣ်နီတမံၤ, တၢ်ကိးခးတဘၣ်နီတမံၤ, ယွၤတဒိၣ်ဘၣ်ထဲန့ၣ် ဟဲလီၤထီဘိ, န့ၣ်ပကိးလၢထံထီၣ်ပၢၢ်, ထံထီၣ်ပၢၢ်လၢအဟဲလီၤထီဘိ, ပှၤလၢ အအိၣ်မူလၢကစၢ်ယွၤအပူၤ, ပှၤလၢအသန့ၤသးလၢကစၢ်ယွၤသ့ၣ်တဖၣ်န့ၣ် အတၢ်အိၣ်မူဒၣ်ဝဲ ကထံၣ်ဘၣ်ထံထီၣ်ပၢၢ် လၢတလၢနီတဘျီဘၣ်. အၤမ့ၣ်. အတၢ်တလၢနီတဘျီဘၣ်. ထံန့ၣ်ကဟဲပၢၢ်ကီမီၤဂီၤ, တထံၣ်အခီၣ်ထံး တထံၣ် အက့နါနီတဖျၢၣ်ဘၣ်, အက့နါန့ၣ်ထံၣ်လၢဒ်အၣ်န့ၣ်နီၤ, ခနၣ်ခၢၣ်ဖဲမံဖိ ပကိးလၢခၢၣ်တမ့ၢ်အၣ်လၢဒီးခၢၣ်န့ၣ်နၤ, ထံၣ်လၢဒ်, ဘၣ်ဆၣ်မ့မ့ၢ်လၢ ထံထီၣ်ပၢၢ်လၢဟဲလၢယွၤကထဲကတီၤန့ၣ် အတလၢနီတဘျီဘၣ်. ယကအိၣ်တၢ်လီၢ်ဖဲန့ၣ် ကနံၣ် 40 ဘျဲၣ်လံ, လၢပဖိသၣ်လံန့ၣ် ထံန့ၣ်ဟဲဒ်လဲၣ်န့ၣ် တနံၤညါန့ၣ် အိၣ်ဒ်န့ၣ်, အဃိန့ၣ် အကဲထံထီၣ်ပၢၢ် လၢအတကတၢၢ်ဘၣ်. ခီပညီတၢ်ဆိၣ်ဂ့ၤအထံထီၣ်ပၢၢ်လၢအကဘၣ်ပှၤဒီးနၤ လၢအသန့ၤသးလၢယွၤ, ပှၤလၢမၤန့ၢ်တၢ်ဂံၢ်တၢ်ဘါလၢယွၤအအိၣ်န့ၣ် တလၢနီတဘျီဘၣ်. အၤမ့ၣ်. ယွၤထံထီၣ်ပၢၢ်ကဟဲဝဲဒၣ်ထီဘိထီဘိန့ၣ်လီၤ. ဒီးအါန့ၢ်ဒိၣ်န့ၢ်အဆၢဖိ 7 န့ၣ် ကတဲဘၣ်ဃးဒီး တၢ်ဂံၢ်ဆူၣ်ဘါဆူၣ်ဖဲအံၤ, ပှၤလၢအသန့ၤသးလၢယွၤသ့ၣ်တဖၣ်န့ၣ် အဂံၢ်ဘါကဆူၣ်, ခီဖျိလၢ အတၢ်ဂံၢ်စၢ်ဘါစၢ်တအိၣ်ဘၣ်, အတလီၤဘှံးဘၣ်, တဲတလီၤဘှံးလီၤတီၤဘၣ်. တနံၤညါအံၤန့ၣ် တၢ်လီၤဘှံးလီၤတီၤန့ၣ် အိၣ်ဒီးပှၤကိးဂၤဒဲးလီၤ. ပှၤတဘျီန့ၣ် ပတၢ်လီၤဘှံးလီၤတီၤအိၣ်ထီၣ်လၢ စးတၢ်လီၤဘှံး, တဘျီဆိကမိၣ်တၢ်ရၣ် တၢ်ကီတၢ်ခဲဒိၣ်တဘျီန့ၣ် ဆိကမိၣ်တၢ်ဘှံးစးမံတန့ၢ်, ဘၣ်ဘျီ ပတၢ် ဂ့ၤတၢ်ဘၣ်လီၤစၢ်ခီဖျိလၢ တၢ်ဆီၣ်သနံးပှၤလၢကျဲအါဘိ, တဝဲလၢတၢ်ဖံးအီၣ်မၤအီၣ် မၤတၢ်တအီၣ်ဘၣ် မၤတအီၣ်ဘၣ်, ယလီၤဆီဒၣ်ဒီပုၢ်ဝဲၢ်တစုညါ လၢဘၣ်ကွၢ်ဆၢၣ်မဲာ် ထံဒိၣ်ခိၣ်ယွၤ, ခဲန့ၣ် ကွၢ်လၢတၢ်လီၢ်လၢ မဲစရံနီၤ, တၢ်လၢမူခိၣ်ကၠိန့ၣ် လီၤဖျိညါတတီၤတတီၤ, မ့ၢ်လၢမဟါတလါန့ၣ် ဘှီဝဲဒၣ်လၢ မုၢ်စ့ၣ်ကျိး, မဲာ်ယီၤကျိး မုၢ်စ့ၣ်ကျိး, မၤဝဲ, လၢမဟိတနံၤန့ၣ်လၢ မဲာ်ကိကျိး, မဲာ်ပံကျိး, အအံၤန့ၣ်မၤလီၤခီကွၢ်တၢ်ကစီၣ်လၢ ဝ့ၢ်ကံၢ်မဲတၢ်န့ၣ် ထံၣ်လီၤဟဲဖးဒိၣ်ဒီးလံ, ကလီၤတုၤလီၤလၢ ဘိလၢခၢၣ်မဲာ်တဲၣ် လၢမဲာ်တဲၣ်န့ၣ်ကဟဲလီၤ, တသ့ၣ်ညါဘၣ်ပျိာ်ဒီးပှဲၤတီတဂီၤညါ တကဲထုးကွၢ်ခးနီတထံၣ်ဘၣ်, တၢ်လီၢ်ကိးဒံအါတီၤတဂီၤညါ, တဲဝဲဒၣ်ဘၣ်ဃးဒီးဖးယိဘှီလီၤ ဟဲလီၤတဘျီညါန့ၣ် ထံၣ်န့ၢ်ဘၣ်တၢ်ကီတၢ်ခဲအိၣ် တဘျီန့ၣ် ပစးလီၤဘှံးန့ၣ် ပကွၢ်က့ၤ, ကွၢ်က့ၤဒၢလီၢ်, ကွၢ်က့ၤဆံခိၣ်နါဖိ, ကွၢ်က့ၤတၢ်အါမံၤန့ၣ် တၢ်လီၤဘှံးအိၣ်ထီၣ်ဒီပုၢ်ဝဲၢ်, တဂီၤညါန့ၣ် အိၣ်တခါလၢပှၤဒီးနၤအဂီၢ်န့ၣ် ကွၢ်ဃီၤတၢ်ဆူယွၤ, ပကန့ၢ်ဘၣ်က့ၤတၢ်ဂံၢ်တၢ်ဘါ, အၤမ့ၣ်, လၢယွၤအအိၣ်န့ၣ်လီၤ. အန့ၣ်ဒိးန့ၢ်စ့ၢ်ကီး အဆၢဖိ 10 န့ၣ် ကစၢ်ကလုၢ်ကထါတဲဝဲလၢ တုၤမ့ၢ် တၢ်ဆၢကတီၢ်ဘၣ်ဒီး နကထံၣ်ဘၣ် တၢ်ဂံၢ်တၢ်ဘါဆူၣ်ဒီးခီဖျိလၢ ကစၢ်ကလုၢ်ကထါဟ့ၣ်လီၤတၢ်ဘျုးတၢ်ဖှိၣ်ဒီးတၢ်လၤတၢ်ကပီၤ, နကန့ၢ်ဘၣ် ကစၢ်ယွၤအတၢ်ဘျုးတၢ်ဖှိၣ်လၢနတၢ်အိၣ်မူပူၤ, နကထံၣ်ဘၣ်တၢ်ဘျုးတၢ်ဖှိၣ်လၢယွၤဟ့ၣ်လီၤနၤ, နကထံၣ်ဘၣ်တၢ်ဘျုးတၢ်ဆိၣ်ဂ့ၤလၢ ကစၢ်ယွၤမၤဘၣ်နၤ, အၤမ့ၣ်, လၢတၢ်အိၣ်မူတနံၤအံၤန့ၣ် လီၤလိၢ်လီၤလးလီၤ, မ့ၢ်လၢ ပတၢ်ဂံၢ်တၢ်ဘါအိၣ်လၢယွၤအပူၤန့ၣ်လီၤ. ဒီပုၢ်ဝဲၢ်တဂီၤညါအံၤ ကဲတၢ်လိၣ်ဒိၣ်ဒိၣ်မး ဒ်လဲၣ်တၢ်ဂံၢ်ဘါဒ်ဆူၣ်ထီၣ်, ဒ်လဲၣ်တၢ်ဂံၢ်ဘါဒ်ဆူၣ်ထီၣ်, ယဆိကမိၣ်ဒီပုၢ်ဝဲၢ်ကိးနီၢ်ဂၤဒဲးန့ၣ် ပလိၣ်ဘၣ်တၢ်လဲၤဒ်အံၤ, ပတလိၣ်ဘၣ်လၢတၢ်လဲၤလၢဒ်လဲၣ်ဒ်လီၤဘှံး ဒ်လဲၣ်ဒ်အိၣ်တီၢ် ဒ်လဲၣ်ဒ်နးထီၣ်ဘၣ်, ပလိၣ်ဘၣ်လၢတၢ်လဲၤန့ၣ် ဒ်လဲၣ်ဒ်ဆူၣ်ထီၣ်, တဂီၤညါဒ်စီနကလဲၤတၢ် နဒ်လဲၣ် နဂံၢ်ဒ်ဆူၣ်ထီၣ်န့ၣ် တၢ်န့ၣ်န့ၣ် မ် နတၢ်ဂံၢ်တၢ်ဘါအိၣ်လၢယွၤအပူၤ, တၢ်ဂံၢ်တၢ်ဘါလၢယွၤအပူၤ တမ့ၢ်တၢ်ဂံၢ်တၢ်ဘါလၢဟီၣ်ခိၣ်ဒီးဘၣ်, ကမ့ၢ်လၢယွၤတၢ်နီၢ်နီၢ်, နဂံၢ်နဘါကဆူၣ်ထီၣ်, ဒီး ပှၤလၢအဂံၢ်ဘါကဆူၣ်ထီၣ်န့ၣ် ကဘၣ်မ့ၢ်ပှၤလၢအဆၢန့ၢ်ယွၤအကျဲ, ဖီယွၤအကျဲန့ၣ် နဂံၢ်ဘါဆူၣ်ထီၣ်, နမ့ၢ်ဖီဟီၣ်ခိၣ်အကျဲန့ၣ်န့ၣ် နကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအါ, တၢ်လီၤဘှံးလီၤတီၤကဘၣ်နၤအါစ့ၢ်ကီးလီၤ. တနံၤအံၤကျဲစၢၤအိၣ်လၢယွၤအကျဲဘိန့ၣ် နကထံၣ်ဘၣ် နဂံၢ်နဘါကဆူၣ်ထီၣ်, ဒီးနဂံၢ်ဘါကဆူၣ်ထီၣ်န့ၣ် ဘါထုကဖၣ်တၢ်ထီဘိ ကီမးနံၤဒဲး, အန့ၣ်ကဲ การเติมพลัง ကီမးဂီၤစ့ၢ်ကီး နဆါက့ၤမီၢ်ဘဲးတလံ, နဆါက့ၤ နတ့ၢ်လီၤလိၣ်စိန့ၣ်လီၤ. တ့ၢ်လီၤစိကီမးဂီၤ လဲၤကီမးနံၤ, တလီၤဘှံးလီၤတီၤဘၣ်, တလၢတကၠီဘၣ်, ဂံၢ်ဘါအိၣ်ထီဘိ. အဃိန့ၣ်တၢ်အိၣ်မူပူၤလၢ အိၣ်ဘူးဒီးကစၢ်ယွၤ, ဆၢအိၣ်ဘူးဒီးယွၤတဖၣ် ဒုးအိၣ်ယၤဘူးဒီးနၤ ယ့ၣ်ၡူးဧၢ, ဘူးဒီးနၤကိးမုၢ်နံၤ, အိၣ်ဘူးဒီးယွၤကိးမုၢ်နံၤဒဲး, နတၢ်ဂံၢ်တၢ်ဘါဆူၣ်ထီၣ်, ဒီး ကွၢ်ဃီၤတၢ်စုယီၤစ့န့ၣ်စ့ၢ်လၢယွၤ, ဂံၢ်ဘါကဆူၣ်ထီၣ်စ့ၢ်ကီး, တဂီၤညါလၢပဝဲဒၣ်တၢ်ဝဲစ့ၢ်, မ်ပကဲထီၣ်ပှၤလၢအလဲၤတၢ်, ဒ်လဲၤတၢ် ဂံၢ်ဘါတံၢ်ဆူၣ်ထီၣ်, ဒ်လဲၤတၢ်ဂံၢ်ဘါတံၢ်ဆူၣ်ထီၣ်, တၢ်အိၣ်မူပူၤနကပှဲၤဒီးယွၤတၢ်ဆိၣ်ဂ့ၤ, ခီဖျိနကထံၣ်ဘၣ်ကစၢ်ယွၤထံထီၣ်ပၢၢ်, နကထံၣ်ဘၣ် နတၢ်အိၣ်မူအဂံၢ်ဘါ, နကထံၣ်ဘၣ်တၢ်ဘျုးတၢ်ဖှိၣ်, နကထံၣ်ဘၣ်တၢ်လၤတၢ်ကပီၤလၢယွၤဟ့ၣ်လီၤနၤန့ၣ်လီၤ. အၤမ့ၣ်. မ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ်ကိးဒ်နီၢ်ဂၤဒဲးတဂီၤညါ, တက့ၢ်. အၤမ့ၣ်.